ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါစဲးပထ့ဘၢၣ် 28 သီ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤကတဲဘၣ်တၢ်ကစီၣ်လၢ KTLA အတၢ်ကစီၣ်တဘိဒီး KNDO တၢ်ကစီၣ်လၢသုးခိၣ်အဲၣ်မြတ်ထူနီၤ ထုးထီၣ်ဝဲ statement လၢဟ့ၣ်ဂံၢ်ဘါဝဲဒၣ်အပှၤသုးမုၢ်သံၣ်ဘိတၢ်ကစီၣ်တခါနီၤ. မ့မ့ၢ်လၢ KTLA တၢ်ကစီၣ်ဃီန့ၣ် မ့ၢ်ဝဲဒၣ်လၢ တဲဝဲဒၣ် KTLA သုးဖိသ့ၣ်တဖၣ်န့ၣ် ထိဝဲဒၣ်ကမျၢၢ်ထံဖိကီၢ်ဖိဃီတခါန့ၣ် ပှၤဟံးန့ၢ်ဝဲရ့ တၢ်ကစီၣ်ပာ်ဖျါတခါနီၤ. တဲဝဲဒၣ် ကမျၢၢ်ထံဖိကီၢ်ဖိလၢပှၤထိအီၤသုးကရၢသ့ၣ်တဖၣ်န့ၣ် ခဲအံၤန့ၣ် ပှၤဟံးန့ၢ်ဝဲအရ့မးနီၤ ဟံးဝဲအဂ့ၢ်ဝီ အိၣ်ဝဲဒၣ်န့ၣ် KTLA န့ၣ် ကီၢ်သူလ့ၤသုးမုၢ်ဒိၣ်စံးဝဲနီၤ. ကညီဒီကလုာ်စၢဖှိၣ်ကရၢနီၤ ဖဲဒူပျီယၤကီၢ်ရ့ၣ် တီနီၢ်မုၢ်ထီၣ်မးနီၤ ဖဲမီခံသဝီအကရူၢ်ပူၤနီၤ မ့ၢ်ဒၣ်လၢဃီဖိခံသဝီ ဖဲဃီဖိခံသဝီနီၤ မ့ၢ်ဝဲဒၣ်လၢ အဝဲဒၣ် KTLA လၢသုးခိၣ်စၢ်လိ အဝဲဒၣ်တီခိၣ်ရိၣ်မဲဝဲဒၣ်အပှၤသုးဖိသ့ၣ်တဖၣ်န့ၣ်နီၤ ဒီးလီၢ်ကဝီၤကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် တၢ်ထိလိာ်သးကဲထီၣ်ဒၣ် တၢ်ထိလိာ်သးကဲဘၣ် ထိအဝဲဒၣ်ကမျၢၢ်ထံဖိကီၢ်ဖိနီၤ အိၣ်ဝဲဒၣ်န့ၣ်နီၤ. မ့မ့ၢ်လၢအပှၤလၢသုးဖိလၢထိအဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ပှၤဟံးဝဲအရ့တုၤလီၤတီၤလီၤအိၣ်ဝဲဒၣ်န့ၣ်နီၤ သုးခိၣ်စၢ်လိတဲဘၣ်ဝဲဒၣ် KIC တၢ်ကစီၣ်သန့န့ၣ်လီၤနီၤ. ဖဲဃီဖိခံသဝီ KTLA မး ကီၢ်သူလ့ၤသုးမုၢ်ဒိၣ် တၢ်သမံသမိးတြဲၤတၢ်လီၢ်တတီၤနီၤ ဖဲမဟါအပူၤကွံာ် လါစဲးပထ့ဘၢၣ် 24 သီ မုၢ်နၤခီ 8 နၣ်ရံၣ်တခီအဆၢကတီၢ်နီၤ KTLA သုးဖိသ့ၣ်တဖၣ်န့ၣ်ဒီး ကမျၢၢ် ပှၤသဝီဖိသ့ၣ်တဖၣ်နီၤ ထိဝဲဒၣ်သဝီဖိနီၤ တၢ်ကဲထီၣ်သးအိၣ်ဝဲဒၣ်န့ၣ်နီၤ ပှၤလၢအပာ်ဃုာ်ဝဲဒၣ်လၢ KTLA အဝဲဒၣ် ထူ commando ခီပညီ ထူ commando န့ၣ် အဝဲဒၣ် commando သုးဖိမးနီၤ commando သုး အဝဲဒၣ်သုးဖိလီၤဆီသ့ၣ်တဖၣ်န့ၣ် မ့ၢ်ဝဲဒၣ်လၢသုးဒ့ခံနီၤ သုးဒ့ခိၣ်အမံၤလၢ ဒံမိၣ် တၢ်တဂၤန့ၣ် ခဲအံၤန့ၣ် ပှၤထုးထီၣ်လၢ ပှၤထုးထီၣ်ကွံာ်ဝဲလၢအလီၢ်လၤလံမးနီၤ ပှၤထုးထီၣ်ကွံာ်ဝဲလၢမူဒါဒီးအလီၢ်လၤဒီး ခဲအံၤန့ၣ် ပှၤတ့န့ၢ်ဃာ်လၢဆိပူၤန့ၣ် ပှၤကတ့န့ၢ်လၢဆိပူၤတလါ ကတ့န့ၢ်ဝဲဆိပူၤတလါန့ၣ် သုးခိၣ်စၢ်လိထုးထီၣ်ဒီးလီၤဝဲတၢ်ကစီၣ်ဖဲတနံၤညါန့ၣ်လီၤနီၤ. ဒီးသုးခိၣ်စၢ်လိအသုးခိၣ်တဂၤမံၤလၢ ဒံမိၣ်နီၤ အသုးဒ့ခိၣ်ယဲနီၤ လၢအပူၤတ့ဝဲတၢ်ကစီၣ်န့ၣ် ပနၢ်ဟူဘၣ်ယဲနီၤ လၢအဝဲဒၣ် စီၤဒါဒါမ့ၢ်စီၤရါရါဝဲလဲၣ် န့ၣ်သုးခိၣ်စၢ်လိအပျဲၢ်ယဲနီၤ အန့ၣ်သုးဒ့ခိၣ်ယဲန့ၣ် ဟ့ၣ်လီၤဝဲအလီၢ်လၤဆးသၣ်ဖျၢၣ်ယဲနီၤ. ကန့ၣ်အဃိန့ၣ် တၢ်လၢလီၢ်လၤနဟ့ၣ်လီၤပှၤန့ၣ် နဘၣ်ကွၢ်န့ၣ် တၢ်လၢလီၢ်လၤန့ၣ် ကဘၣ်မ့ၢ်တၢ်ဖီခိၣ် ဆုံးဖြတ်နီၤ နဟ့ၣ်လီၤလီၢ်လၤဖဲနကဲသုးဒ့ခိၣ်ပတီၢ် နဟ့ၣ်လီၤဒ်တံၢ်ယဲန့ၣ် တၢ်လၢသုးန့ၣ်အိၣ်ဒီးတၢ်သိၣ်တၢ်သီနီၤ တဘၣ်ဒိကနၣ်တၢ်သိၣ်တၢ်သီက့ၤ ခံတမံၤတၢ်ကစီၣ်န့ၣ် တဲဝဲလၢ မုၢ်နၤခီ 8 နၣ်ရံၣ်လီၤန့ၣ် အနီၢ်နီၢ်န့ၣ် တၢ်ကလုၢ်မးမ့ၢ်ထုးထီၣ်ဝဲလၢမုၢ်နၤခီန့ၣ် လဲၤက့ၤသ့ဝဲန့ၣ် သုးန့ၣ်မၤဝဲပၢဘၣ်ဆၣ်နာ်က့ဒီး ထိဒိတီၢ်သး အနီၢ်နီၢ်ထိတီၢ်သး ထိတီၢ်ဖီၣ် မ့ၢ်သ့ၣ်ညါဖီၣ်ဒီး ဆှၢလၢခိၣ်နၢ်ဒိၣ်ထီၣ်မး ဘၣ်မၤကဲန့ၣ်မးနီၤ. အဝဲဒၣ်သုးဒ့ခံ သုးခိၣ်အဝဲဒၣ် သုးဒ့ခိၣ်နီၤ မံၤလၢမိဒံအံၤနီၤ တၢ်ထုးထီၣ်ဝဲလၢအဝဲဒၣ်မူဒါဒီးလီၢ်လၤလံနီၤ. အဝဲသ့ၣ်အဖှဲးမးနီၤ တၢ်ကဘၣ်ပာ်လၢထီၣ်မူန့ၣ် တလါမးနီၤ တၢ်ကပာ်လၢဆိပူၤန့ၣ်တလါ တၢ်သုးတၢ်သိၣ်တၢ်သီယဲနီၤ ပယီၤနာ်က့ယဲန့ၣ်လီၤနီၤ 28 သီမးနီၤ ကဘၣ်အိၣ်ဝဲလၢအထဲဒိၣ်ပူၤန့ၣ် 28 သီ ကန့ၣ်အဃိန့ၣ် တၢ်လၢ တၢ်ကဲထီၣ်သးဝဲန့ၣ်နီၤ ပၣ်ဃုာ်ဒီးပှၤလၢအိၣ်လၢကီၢ်ကၠီၣ်တဲၣ်တကပၤ လွံၢ်ဂၤယဲန့ၣ်နီၤ. န့ၣ်ပှၤလၢကီၢ်ကၠီၣ်တဲၣ်တကပၤန့ၣ် ဟဲဃီၤဟးဒီးလၢ သုးကျါယဲန့ၣ် အနီၢ်နီၢ်သုးတၢ်လီၢ်တၢ်ကျဲန့ၣ် တလိၣ်လဲၤဟးဝဲနီၤ. လၢညါဒီးပှၤဝဲဒၣ်မၤန့ၢ်ပျီဒီး တၢ်လိၣ်မုၢ်တပၤတလဲၤ မးတလဲၤဘၣ်နီၤ. ကန့ၣ်အဃိန့ၣ် တဲဝဲဒၣ် ပှၤအဝဲသ့ၣ်တဖၣ်န့ၣ် တၢ်ဟဲဟးဝဲထီဘိလီၤမးနီၤ ခီပညီနီၤ. ဘၣ်ဆၣ်သနာ်က့န့ၣ် ဖဲတၢ်တနံၤန့ၣ် အဝဲဒၣ် အတၢ်ဟဲအီၣ်တသံးန့ၣ် ဟဲအီၣ်သံးဝဲနုာ်လီၤဖဲသဝီဖဲန့ၣ်ဒီး အတၢ်ဃ့ခးထီၣ်ပှၤကျိဒီးဒၣ် ခးဒီးကျိဝံၤဘျီန့ၣ် တုၤလၢဟဲက့ၤတဘျီန့ၣ်ဘၣ်ဒီး ကက့ၤလၢဝဲဒၣ်ယိၤကီၢ်တကပၤန့ၣ်နီၤ ပှၤကသံကွၢ်န့ၣ် ပှၤကသမံသမိးဘျီဝဲ တၢ်လၢမုၢ်နၤခီ 8 နၣ်ရံၣ် 8 နၣ်ရံၣ်တခီဘျီဒၣ် နကွၢ်လိာ်သးတဘၣ်ဒီး ခံမံၤတမံၤအဝဲကးဘၢဝဲဒၣ်ဒီး တၢ်ကးဘၢ မဲာ်သးမးနီၤ တၢ်ဘၣ်ကဲဝဲဒၣ် တၢ်ကးဘၢကိးပူၤဒီး အဝဲဒၣ် နကးအနမါမးနီၤ ပကိးလၢနကးန့ၣ် တၢ်ကးဘၢမဲာ်သးမးနီၤ. ကန့ၣ်အဃိန့ၣ် ပှၤကွၢ်နီၣ်တဘၣ်ယဘၣ် ကန့ၣ်အဃိန့ၣ် တၢ်ကဲထီၣ်သးကဲန့ၣ်နီၤ ပှၤကွၢ်နီၣ်တဘၣ်အဃိဒီး ပှၤဖီၣ်အီၤဘျီဒီး တဲအါထီၣ်သးတၢ်ဘျီဒီး ပှၤထိအီၤယဲန့ၣ်နီၤ. တဘျီ အဝဲဘျီန့ၣ် က့ၤဃာ်ဝဲလၢ ကီၢ်ကၠီၣ်တဲၣ်တပၤနီၤ ပှၤမၢလီၤအဝဲဒၣ် အဘ့ၣ်လီၤတၢ်န့ၣ် တဘ့ၣ်လီၤဘၣ်နီၤ ပမ့ၢ်တၢ်တဲအါကဲဒီး အဝဲသ့ၣ်န့ၣ်ဟဲအီၣ်သံးဒီးမ့ၢ်မူန့ၣ် မူသံးလီၤဒီးလၢနခီသုးန့ၣ်နီၤ ကွၢ်စးက့ဒၣ်ယနီၤ ကန့ၣ်တၢ်ကဲထီၣ်သးအိၣ်ဝဲဒၣ်န့ၣ်နီၤ တဲပၠးဘၣ်ဝဲဒၣ် KNC တၢ်ကစီၣ်တနံၤန့ၣ်လီၤနီၤ တၢ်ထိဝဲတီၢ်ဝဲယဒီးနီၤ တၢ်ထိဝဲတီၢ်ဝဲသဝီဖိသ့ၣ်တဖၣ်န့ၣ် မ့ၢ်ဝဲဒၣ်လၢ ကီၢ်ကၠီၣ်တဲၣ်ဒီးကီၢ်ပယီၤအဆၢနီၤ လီၢ်ကဝီၤဖဲန့ၣ်မးနီၤ အကိးဝဲလၢထိၣ်ပဲၤဖူသဝီနီၤ တိၢ်ပဲၤဖူဝဲနီၤ ဒီးဝၣ်ဘှ့ထၣ် ပှၤသဝီဖိသ့ၣ်တဖၣ်နီၤ အိၣ်ဝဲဖဲဃီဖိခံသဝီ ဃီဖိခံသဝီန့ၣ်ခံဂၤနီၤ တိၢ်ပဲၤဖူသဝီဖိန့ၣ်ခံဂၤ, ဝၣ်ဘှ့ထၣ်သဝီဖိနာ်က့န့ၣ်ခံဂၤနီၤ, ဒီးဃီဖိခံသဝီဖိနာ်က့န့ၣ်ခံဂၤ ပှၤဃုဂၤနီၤ, ပှၤဃုဂၤန့ၣ်လီၤနီၤ, ပှၤဃုဂၤအံၤနီၤ, လၢမုၢ်ဆ့ၣ်ထီၣ်တနံၤဘျီ လါစဲးပထ့ဘၢၣ် 25 သီနံၤန့ၣ် ဟဲဃီၤဝဲလၢဃီဖိခံသဝီနီၤ, ဒီးဖီဘူထၣ်သဝီ, ဒီးကလီၤဝါသဝီ, သဝီသၢဖျၢၣ်န့ၣ်နီၤ, လီၢ်ကဝီၤဖိသ့ၣ်တဖၣ်န့ၣ် ပာ်ဖှိၣ်မၤသကိးလိာ်သးဒီးဝဲ ဆန္ဒပြဝဲဒၣ် KTLA န့ၣ်နီၤ, ဆန္ဒပြဘျီန့ၣ် တမၢဝဲဒၣ် ကဝဲဒၣ်သဝီဖိသ့ၣ်တဖၣ်န့ၣ် တမၢအိၣ်ဝဲဖဲသဝီပူၤလၢၤဘၣ်နီၤ, တၢ်ဟီၣ်နုာ်န့ၣ် မ့ၢ်ကဲသဝီပူၤကွၢ်, ဘၣ်ဒီးသဝီပူၤနီၤ, သဝီပူၤဝဲသ့ၣ်လဲၤပာ်လီၤဝဲတၢ်ဘံၣ်တၢ်ဘၢတြဲၤန့ၣ်နီၤ ဂ့ၤမးနီၤ ပှၤလဲၤဘၣ်က့ၤ, ဝဲဒၣ်ဃ့ထီၣ်ဝဲဒၣ် ဆန္ဒပြဝဲမး, တမၢဝဲဒၣ် အိၣ်လၢဖဲန့ၣ်ဘၣ်နီၤ, လီၢ်ကဝီၤဖိဖဲန့ၣ်သ့ၣ်တဖၣ်န့ၣ်ဒၣ် ဃ့ထီၣ်ဝဲဒၣ်တၢ်ကန့ၣ်အဃိဒီး အခီပညီလၢသဝီဖိသ့ၣ်တဖၣ်န့ၣ် ဃ့ထီၣ်တၢ်ကန့ၣ်န့ၣ် မ့ၢ်ဝဲဒၣ်လၢပှၤတနီၤနီၤလၢ ဘၣ်သူၣ်ဘၣ်သးဝဲဒၣ် KTLA ဘၣ်မ့ၢ်တဲနီၤ, အတၢ် ဂိၣ်တဲၣ်မးနီၤ, ဂိၣ်တဲၣ်န့ၣ် အဝဲဒၣ်ဆံးထိမး, တၢ်အိၣ်ဒၣ်ကန့ၣ်ဂ့ၤန့ၣ် အအိၣ်ဒၣ်ကန့ၣ်အဃိန့ၣ် သုးခိၣ်စၢ်လိတဲပၠးဝဲဒၣ် KIC တၢ်ကစီၣ်န့ၣ်လီၤနီၤ. ခီပညီပှၤကွၢ်တမုာ်ဘၣ်ဒီး ပှၤမၢဝဲဒၣ်ဟူးထီၣ်ကဒါကန့ၣ် KTLA န့ၣ်ခဲန့ၣ် လီၢ်ကဝီၤ လၢသုးက့ဃု သုးက့လွံၢ်န့ၣ်ပှၤန့ၣ် အလၢပှၤတဲထီၣ်ဂ့ၢ်ယၤမ့ၢ်နီၤ ဒ်သိးသုးက့လွံၢ်န့ၣ် ကန့ၣ်အဃိန့ၣ် တၢ်သမံသမိးတြဲၤဝဲန့ၣ် အိၣ်ဆီလီၤသးဖဲကီၢ်ကၠီၣ်တဲၣ်ဒီးယိၤကီၢ်အဆၢနီၤ. ကန့ၣ်အဃိ ပှၤလၢပှၤတီၢ်ဃုဂၤအကျါန့ၣ် ပၣ်ဃုာ်ဒီးပှၤကီၢ်ကၠီၣ်တဲၣ်ဖိန့ၣ်လွံၢ်ဂၤနီၤ. ကန့ၣ်အဃိန့ၣ် အဝဲသ့ၣ်ကဲဝဲဒၣ်ကီၢ်ကၠီၣ်တဲၣ်ပှၤန့ၣ် ပှၤဘၣ်ယိၣ်ဒၣ်လၢကက့ၤတဲပၠးဝဲဒၣ်ကီၢ်ကၠီၣ်တဲၣ်အဒိၣ်ပှၢ်ဘျီန့ၣ် ပှၤလဲၤထီၣ်က့ၤလၢဖဲကီၢ်ဆၢဖဲန့ၣ် ဘၣ်ယိၣ်ဝဲလၢ ကီၢ်ကၠီၣ်တဲၣ်ဘျၢသ့ၣ်န့ၣ် ကမၤကီမၤခဲနီၤ ကဖီၣ်ဃံးဘၣ်ဖုးဝဲအိၣ်ဒၣ်န့ၣ် လီၢ်ကဝီၤဖိသ့ၣ်ဖဲန့ၣ်တဖၣ်န့ၣ် အဝဲတဲပၠးန့ၣ်လီၤနီၤ. မ့ၢ်ဘၣ်ကွၢ်လၢတၢ်သိၣ်တၢ်သီန့ၣ် ကီၢ်ကၠီၣ်တဲၣ်ပဒိၣ်န့ၣ် မၤဃံးမၤတီၢ်ဝဲသ့ဘၣ်. တၢ်လၢတြဲၤလၢအိၣ်ထီၣ်လဲၤက့ၤလဲၣ်န့ၣ်သ့မးနီၤ. တၢ်ကစီၣ်လၢပာ်ဖျါယဲန့ၣ် တလိၣ်ဘၣ်ကိၢ်ဘၣ်ထဲန့ၣ် မ့ၢ်ယကွၢ်လၢ ကီၢ်ကၠီၣ်တဲၣ်တၢ်သိၣ်တၢ်သီတၢ်အိၣ်သးန့ၣ် ယသ့ၣ်ညါယမးနီၤ. ဘၣ်မနုၤလဲၣ် တခါတဲ 6 နၣ်ရံၣ်ဘျဲၣ် တၢ်လၢ 6 နၣ်ရံၣ်ဘျဲၣ်န့ၣ် တကြၢးလၢပှၤလဲၤဘၣ်က့ၤလၢၤဘၣ်နီၤ ကီၢ်ခၢၣ်ဖဲအဆၢန့ၣ်နီၤ. နကဘၣ်လဲၤလၢတၢ်ဆၢကတီၢ်မး တမ့ၢ်လၢ အဝဲဒၣ်တခီပၤဘၣ်နီၤ မ့ၢ်လၢကီၢ်ပယီၤတခီပၤ လၢကညီကီၢ်တခီပၤဒီး နလဲၤသ့မးနီၤ. အခါန့ၣ် ဘၣ်က့ၤခီလၢကီၢ်ကၠီၣ်တဲၣ်တပၤလဲၤသ့ယဃိန့ၣ် နကဘၣ်အိၣ်ကဃဲဒီးအဝဲဒၣ် တဂ့ၤတတြဲၤကဃဲဒၣ်ခဲ ကန့ၣ်အဃိန့ၣ် ကီၢ်ကၠီၣ်တဲၣ်နာ်က့န့ၣ် အတမၤကီမၤခဲထဲန့ၣ်ဘၣ်. တၢ်မၤလၢ အိၣ်လၢခိၣ်နၢ်ဘၣ်ကျဲၤမးနီၤ. အဝဲန့ၣ်ဒ် ဘၣ်ဃးဒီးဝဲဒၣ် KTLA ဒီးကမ့ၢ်သုးခိၣ်န့ၣ် တၢ်မၤန့ၣ် ကဘၣ်ကျဲၤ ကဘၣ်တဲနၢ်ပၢၢ်ဂ့ၤမးနီၤ. ဒီးပှၤလၢတၢ်ကမၣ်အိၣ်သ့ၣ်တဖၣ်န့ၣ် ဘၣ်ဟ့ၣ်တၢ်ကမၣ်သ့လၢသုးမၤတၢ်တလၢမ့ၢ်သ့ၣ်တဖၣ်န့ၣ် ကဘၣ်ဟ့ၣ်တၢ်ကမၣ်ကဲကဲန့ၣ်မးနီၤ. တဲဝဲဒၣ်မ့ၢ်လီၢ်ကဝီၤဖိအခံဂၤန့ၣ် မ့ၢ်ဝဲဒၣ်ဃီဖိခံသဝီန့ၣ် ဃီဖိခံန့ၣ် ကမ့ၢ်လၢကီၢ်ပယီၤတပၤနီၤ. လၢကီၢ်တဝီပၤအဃိန့ၣ် နတဲလိာ်သးသ့မးခီပညီန့ၣ် မ့ၢ်လၢပှၤကီၢ်ကၠီၣ်တဲၣ်ဖိလွံၢ်ဂၤန့ၣ် ပှၤသးမံတမံအီၤန့ၣ် ကတၢၢ်ထီၣ်ဝဲလၢအဝဲဒၣ်သဝီသးပှၢ်ဒီး ကလဲၤတမတီၢ်တမတီၢ်ဒီး ကလဲၤကဲထီၣ်တၢ်ဖးဒိၣ်မးနီၤ. လၢခံန့ၣ် ပကပဒံဝဲဒၣ် ဒ်သိးတဲမးနီၤ တကဲထီၣ်ဖးဒိၣ်တသ့ဘၣ်နီၤ. နတဲနာ်က့လၢဝဲဒၣ် အသဝီသးပှၢ်နာ်က့န့ၣ် အသဝီသးပှၢ်တၢ်ကဒူးန့ၣ်လီၤဒံး ဒီးမုၢ်ခံမုၢ်နၤန့ၣ် ဟးမးလီၤ နလဲၤဘျီ နလဲၤအီၣ်သံးအီၣ်မ့ၤ ကီၢ်ကၠီၣ်တဲၣ်ပှၤသံတအိၣ်ဒီး ပှၤကစးတၢ်ယါန့ၣ်မးနီၤ. အဝဲန့ၣ် ယကွၢ်ကၠိဖျါယါန့ၣ်မးနီၤ. အဝဲန့ၣ်တမ့ၢ်လၢ နာ်က့နထိၣ်ပှၤတီၢ်ပှၤတဂ့ၤဃီဒီး တဘၣ်တၢ်သိၣ်တၢ်သီန့ၣ် တၢ်ကမၣ်န့ၣ် သုးတၢ်ကမၣ်လီၤဆီမးနီၤ ခါန့ၣ်နီၤ. မ့ၢ်လၢတဲလၢကီၢ်ကၠီၣ်တဲၣ်ကမၤကီမၤခဲန့ၣ် တၢ်ခါန့ၣ်ဒီး ယတထံၣ်ကၠိဘၣ်နီၤ. ယတထံၣ်လၢကမၤထဲန့ၣ်တန့ၢ်ဘၣ်နီၤ. တၢ်မၤနီၢ်ကီၢ် တၢ်လီၢ်တတီၤတတီၤတထံၣ်သ့ဘၣ်နီၤ ပသ့ၣ်ညါယဲဘၣ်နီၤ. ကဝၤတၢ်ဒီး ကဝၤမ့ၢ်စီန့ၣ် ပတဲတသ့ယဲဘၣ်နီၤ. ကဝၤတၢ်ပာ်န့ၣ်တၢ် အဝဲဒၣ် အိးထီၣ်ပှၤဒူပှၤဃိယဲန့ၣ် အိၣ်လီၤပျံၤရၣ် ဘၣ်တဲလၢအယံၤဘၣ် ဖဲမဲာ်သဝီန့ၣ်ဘၣ်လီၤ. အဝဲဒၣ် မုၢ်ဟါလီၤတကဲးန့ၣ် အိၣ်လၢပဒဲပူၤန့ၣ် ပှၤမၢနက့ၤဒဲပူၤလီၤ ပတယါတဘၣ်တဃိ တဲနၤယံာ်ယံာ် တဲတဘၣ်လီၤလီၤ တဲလၢနလိၤ အိၣ်ဒီးတၢ်ဝဲဒၣ်ဟ့ၣ်တၢ်ပျီပူၤတဂ့ၤဒၣ် အပူၤကွံာ်မးတသီခံသီလီၤ ပှၤခးသံဒီးသဘ့ၣ်တၢ်မဲာ်ညါန့ၣ် အ့ မ့ၢ်ယန့ၣ်က့ၤန့ၢ်ကချ့ရၣ်န့ၣ် မၤသးကမ့ၢ်နီၤ. မ့မ့ၢ်လၢဝဲဒၣ်မ့ၢ်စီၤဘၣ်ဒီးတကးန့ၣ်ဘၣ်အံၤ ထဲန့ၣ်တနံၤညါန့ၣ် ပတမၤလိာ်သးဘၣ်. ကန့ၣ်အသိးန့ၣ်ဒီး ဖဲလါအ့ဖြ့ၣ် 25 သီနံၤန့ၣ် KTLA အထူး commando လၢဝဲဒၣ် သ တကပၤမးဖဲအသုးစခါသ့ၣ်တဖၣ်န့ၣ် လၢအပူၤကွံာ်နီၤ sorry လၢအပူၤကွံာ်လါအ့ဖြ့ၣ် 25 သီခါနီၤ တမ့ၢ်ဖဲတခါအံၤဘၣ်နီၤ ဖဲ KTLA ပၢပြးလီၢ်ကဝီၤဖဲန့ၣ်နီၤ ဖဲန့ၣ်ဝဲဒၣ်ပှၤမၤအီၣ် အိၣ်ဒီးတၢ်ဖျီ တၢ်ဖျီရခါနီၤ ပှၤဖျီနီၤ ပှၤအီၣ်မူမးနီၤ ဖဲန့ၣ်ဆၢကတီၢ်ခါန့ၣ် ဗိုလ်စၢ်လိအပှၤနာ်က့န့ၣ်ဒၣ် ခးလီၤဝဲဒၣ် 79 မးနီၤ မီထီၣ်ဖိန့ၣ် ခးလီၤဝဲဒၣ်သၢဖျၢၣ်နီၤ ဆၢကတီၢ်လဲၤဘၣ်ဝဲဒၣ်ပှၤ မဲၢ်ကလီၤခံနီၤ လီၤတၢ်လၢမဲၢ်ကလီၤခံသဝီပူၤန့ၣ် ပှၤလၢအိၣ်ဖဲန့ၣ်သ့ၣ်တဖၣ်န့ၣ် ပှၤမ်အဟီၣ်ဖိခံဒီး တၢ်လဲၤမၤတၢ်လၢမဲၢ်ကလီၤခံန့ၣ်နီၤ အလဲၤမၤတၢ်လၢဘုခ့ကျိပူၤလဲၤ ပြိကသံၣ်နီၤ ပြိကသံၣ်ခးသံနီၣ်ကသံၣ်မနုၤန့ၣ် မ့မ့ၢ်လၢပြိကသံၣ်လၢမၤဂ့ၤထီၣ်တၢ်ထူးတၢ်ဘှီနီၤ လီၤတၢ်ပၢနီၤ တၢ်ဘၣ်ဝဲဒၣ်သဝီဖဲန့ၣ်တဂၤ ဘၣ်ဒိဝဲပတီၢ်ဖဲန့ၣ်တဂၤ အိၣ်တဘျီလံစ့ၢ်ကီးန့ၣ်လီၤနီၤ အဝဲတၢ်ကစီၣ်ညါန့ၣ် တနၢ်ဟူယမး ကဲတၢ်တဘျုးတဘျုးတၢ်ကစီၣ်မး ပမ့ၢ်နၢ်ဟူဘၣ်ဒီး ပကတဲပျးမး ပကတဲပျးလၢတၢ်ပတဲလၢအဝဲတၢ်န့ၣ် မ့ၢ် အဝဲဒၣ်န့ၣ်ဒီး ဖဲပနၢ်ပၢၢ်န့ၣ်မ့ၢ်ဒီး ပကဘၣ်ရှဲပၠးဒ်သိးတဲလၢခါန့ၣ် ကီၢ်ကၠီၣ်တဲၣ်န့ၣ် ကဘၣ်ယိၣ်ဝဲလၢ အတၢ်ကမၤကီမၤခဲထီၣ်တၢ်မးနီၤ မၤကီမၤခဲလၢက့ၤ ကန့ၣ်ဒ်တအိၣ်ဘၣ်ဆိကမိၣ် အဘၣ်မနုၤလဲၣ်ဒီး အဝဲသ့ၣ်န့ၣ် ခီဂီၤလၢနပှၤန့ၣ် မ့ၢ်ဝဲတၢ်ထီၣ်သီသီန့ၣ် လဲၤဝဲတဘၣ်တဆၢကတီၢ်န့ၣ် ကဲတၢ်ကမၣ်လံနီၤ နဘၣ်သးပၢၢ်ကန့ၣ်မးနီၤ နမ့ၢ်လဲၤဒီး ဘၣ်လဲၤလၢအဆၢကတီၢ်ဘၣ်ယမးနီၤ တၢ်မၤဝဲသ့ၣ်အိၣ်ဖဲန့ၣ် ကလဲၤက့ၤဝဲမုၢ်ခံမုၢ်နၤထီဘိညါန့ၣ် ယတဘၣ်ဝဲန့ၣ်နီၤ မ့ၢ်န့ၣ်ပှၤပာ်ပနီၣ်လၢနတန့ၢ်ဘၣ် နမ့ၢ်လဲၤဒ်နကဲတၢ်ကမၣ်မးနီၤ အဲၣ်ဒိးတဲပၠးကန့ၣ်နီၤ နာ်က့ ခိၣ်နၢ်အိၣ်ဒီးခိၣ်နၢ်ကဘၣ်ကျဲၤဝဲလၢအဂ့ၤကတၢၢ်မးဆိကမိၣ်နီၤ မ့ၢ် KTLA ဒ်သိးပတဲနီၤ ဘၣ်ဃးဝဲလၢ သုးခိၣ် အဝဲဒၣ် သုးခိၣ်ကျၢၢ်ဝဲဒၣ် စီၤနၢၤဒါမၠးနီၤ ကဘၣ်ဘၣ်ထွဲမ့ၢ်မ့တမ့ၢ်နီၤ လၢအစံးတီၤဖီလာ်လၢပှၤမၤမူမၤဒါတဂၤဂၤနီၤ ဖုဘၣ်ဝါက့ၤမးနီၤ ဖုဘၣ်ဝါက့ၤဝဲ ကဘၣ်ကျဲၤက့ၤမး တဲဃူတဲဖိးက့ၤမး တမ့ၢ်တၢ်ကီခဲထဲန့ၣ်ဘၣ်နီၤ ဆိကမိၣ်နီၤ ဒီးကတဲဒီးတၢ်ကစီၣ်တဘိဒီးလၢဘၣ်ဃးလၢ အဝဲဒၣ်ခါအံၤလၢ တၢ်တခါအံၤန့ၣ်လၢ KNDO နီၤ KNDO ဝဲဒၣ်သုးခိၣ်အဲၣ်မၠးထူနီၤ တဲဝဲဒၣ်သုးခိၣ်အဲၣ်မၠးထူတဲမး ဒ်သိးသုးမီၤစိရိၤခါန့ၣ် အဝဲမၤဃုာ်ပှၤဒီး စ့ဒၣ် စစ်ဆင်ရေး တိုက်ခိုက်ရေး မးနီၤ အဝဲဒၣ် စစ်ဆင်ရေး တိုက်ခိုက်ရေး ဝဲလၢပကသးသဟီၣ်တၢ်ဒုးသ့ၣ်တဖၣ်မးနီၤ ကန့ၣ်အဃိန့ၣ် KNDO သုးရ့ၣ်ဃိး အသုးရ့ၣ်ခိၣ် သုးခိၣ်အဲၣ်မၠးထူမးနီၤ ဟ့ၣ်ပလီၢ်ဝဲဒၣ်အပှၤသုးမုၢ်သံၣ်ဘိနီၤ တဲဝဲဒၣ် တၢ်ပၢၢ်ဆၢကရူၢ်ကရၢကဒဲကဒဲနီၤ အစိတ်ဝမ်းကွဲ ခီပညီ ဒ်သိးတၢ်လီၤဖးကအိၣ်ထီၣ်သ့အဂီၢ်န့ၣ် ဒ်သိးသုးမီၤစိရိၤပှၤန့ၣ် ဃုဝဲကျဲ မၤဝဲဒၣ်အမျိုးမျိုးမးနီၤ မၤဝဲဒၣ်လၢ စိတ်ဓာတ်စစ်ဆင်ရေး တၢ်မၤဝဲက့ၤနီၤ ကန့ၣ်အဃိန့ၣ် အဝဲသ့ၣ်အပှၤသုးဖိမ့ၢ်လၢ KNDO အဝဲဒၣ်သုးရ့ၣ်ခိၣ် အပှၤသုးဖိသ့ၣ်တဖၣ်မးနီၤ အသုးရ့ၣ်ခိၣ်စီၤအဲၣ်မၠးထူ ထုးထီၣ်ဝဲဒၣ် statement မးခီပညီနီၤ ဟ့ၣ်ဂံၢ်ဘါဝဲဒၣ်အပှၤသုးမုၢ်ဒိၣ်တဲလီၤဝဲဖဲ လါစဲးထ့ဘၢၣ် 24 သီအနံၤန့ၣ်လီၤနီၤ တၢ်ပၢၢ်ဆၢကရူၢ်ကရၢကဒဲကဒဲသ့ၣ်တဖၣ် ကဘၣ်အိၣ်ဃူဘၣ်ဖိးနီၤ ကန့ၣ်အဃိန့ၣ် တၢ်လၢ ပတလိၣ်ဘၣ်သ့ၣ်တဖၣ်န့ၣ် ဒ်သိးသုးမီၤစိရိၤန့ၣ်ယါ မၤဝဲဂံၢ်အဘါ လၢကျိဖးဒိၣ်နီၤ ဒီးခါလၢခးထီၣ်တၢ်လၢအဝဲဒၣ်ကလံၤကျါကဘီယူၤသ့ၣ်တဖၣ် တကးဒံးဘၣ်န့ၣ် အဝဲဟဲမၤဝဲဒၣ်လၢ ဝဲဒၣ်ကဒဲကဒဲနီၤ ဒ်သိးပကလီၤဖးကသ့အဂီၢ်မးနီၤ ကန့ၣ်အိၣ်ဝဲဒၣ် စိတ်ဓာတ်စစ်ဆင်ရေး အိၣ်ဝဲဒၣ်အဃိန့ၣ်နီၤ ပဝဲဒၣ် သုးခိၣ်အဲၣ်မၠးထူအဂီၢ်န့ၣ် အဝဲသ့ၣ်ထုးထီၣ်ရီၤလီၤဝဲက့ၤဝဲဒၣ်ကစီၣ်လၢအပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် သုတသးဘၣ်ဒ့ဒီရ့ၣ်မးနီၤ အဝဲထုးထီၣ်ရီၤလီၤက့ၤဝဲဒၣ်ကစီၣ်န့ၣ်လီၤနီၤ တဲဝဲတဂၤဒီးတဂၤန့ၣ် ပတၢ်ထံၣ်န့ၣ်တဒ်သိးမး ခီပညီန့ၣ် အကတဲဝဲလၢအပှၤသုးမုၢ်သံၣ်ဘိန့ၣ် ကတပာ်ထဲဝဲဒၣ် KNDO သုးဘၣ်နီၤ အဝဲဒၣ်ခီပညီဒ်သိးလၢအပူၤကွံာ်လၢတၢ်ကစီၣ်ပာ်ဖျါအသိးမး သုးတဖုတဖုတဘၣ်လိာ်သးအဃိန့ၣ် ခဲအံၤန့ၣ် ပသုအဝဲဒၣ်တထံၣ်လိာ်သးတၢ်ကမၣ်တဂ့ၤမးနီၤ လၢဟီၣ်ခိၣ်မဲာ်ဖံးခိၣ်တၢ်မဲာ်ညါသ့ၣ်တဖၣ်န့ၣ် ပဝဲဒၣ်သ့ၣ်တဖၣ်န့ၣ် ပှၤမ့ၢ်တဲလၢလၢဘၣ်ဃီန့ၣ် ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် အသးသဟီၣ်လီၤစၢ်က့ၤနီၤ သးသဟီၣ်လီၤစၢ်မးနီၤ အမ့ၢ်ထီၣ်ဒ်သိးပတဲတၢ်ကစီၣ်န့ၣ်မးနီၤ ပတဲခဲအံၤခဲလီၤ တဲတၢ်ကစီၣ်န့ၣ် တဘၣ်တဲလၢတၢ်လီၤဖးရ့ၣ်န့ၣ် ဘၣ်တဲလၢတၢ်ဃူတၢ်ဖိးမးနီၤ ကန့ၣ်အဃိန့ၣ် တဲလၢတၢ်လီၤဖးယဲန့ၣ် ပှၤသုးမုၢ်သံၣ်ဘိတၢ်မဲာ်ညါသ့ၣ်န့ၣ် အသးသဟီၣ်လီၤစၢ်နီၤ ကန့ၣ်အဃိန့ၣ် ခဲအံၤန့ၣ် သုးခိၣ်အဲၣ်မၠးထူန့ၣ် အဝဲထုးထီၣ်က့ၤဝဲ statement နီၤ တဲပၠးက့ၤဝဲသုးမုၢ်သံၣ်ဘိန့ၣ် သုသးသဟီၣ်လီၤစၢ်ရ့ၣ်နီၤ ပကဘၣ်အိၣ်တၢ်ဃူတၢ်ဖိးနီၤ ပကဘၣ်ပာ်ဃူပာ်ဖိးဖီၣ်လိာ်စုမၤသကိးတၢ်ဝဲတဲယဲန့ၣ်မးနီၤ တဲပၠးဝဲဒၣ် KIC တၢ်ကစီၣ်သန့လီၤနီၤ တဲဝဲဒၣ်ဆၢကတီၢ်ခဲအံၤန့ၣ် ပဝဲဒၣ်ကဒဲကဒဲသ့ၣ်တဖၣ်န့ၣ် အါလၢပထံၣ်ကမၣ်လိာ်သးမး အကန့ၣ်အဃိန့ၣ် ထံၣ်ကမၣ်လိာ်သး သုးက့လွံၢ်လီၢ်ကဝီၤတပၤန့ၣ် ထံၣ်ကမၣ်လိာ်သးခဲခဲအံၤ တကးဒံးဘၣ်ခးလိာ်သးခဲခဲအံၤ ခးသံလိာ်သးခဲခဲအံၤ လဲၤသးကန့ၣ်အဃိန့ၣ် အဝဲဒၣ်အနီၢ်နီၢ်န့ၣ် ပှၤကတဲထီၣ်ကကဘၣ်အိၣ်ယဲမးနီၤ အဝဲန့ၣ် တၢ်ပှၤလၢကတဲထီၣ်တၢ်ကဘၣ်အိၣ်ယဲမးနီၤ မ့ၢ်ပှၤခးလိာ်သးဒီးပှၤခးန့ၣ် ပှၤမၤလိာ်သးမၤဒီး ကွၢ်ကန့ၣ်တဘျီလီၤ လၢ ခီပညီမူကဲထီၣ်လံဒီးကလဲၤဆီၣ်ထွဲထီၣ်ဒ်သုးမုၢ်ခံဒီးကကဲထီၣ်ဒ် တကြၢးဘၣ်မးနီၤ. တၢ်လၢကဲထီၣ်သးလီၤန့ၣ် ကဘၣ်တဲလိာ်က့ၤသးနီၤ ပကဝဲ ကိးသတြီထီၣ်မးနီၤ. ကန့ၣ်အဃိဒုၣ်ဒါသုးမီၤစိရိၤန့ၣ် ခီပညီလၢဒိၣ်စိၤဖံးတၢ်မၤတၢ်ကိၢ်ကၠိခီပာ်နီၤ အဝဲမၤစ့ၢ်တၢ်စံၣ်စိၤပၣ်ဃုာ်ကန့ၣ်အဃိန့ၣ်ဒီး သုးခိၣ်အမၠၣ်ထူန့ၣ် အဝဲဒၣ် ဆီၣ်တခူထီၣ်ဘၣ်မးနီၤ ဒီးစံးဝဲဒၣ်န့ၣ်လီၤနီၤ. တကးဒံးဘၣ်နီၤ တၢ်လၢပှၤပာ်ဖှိၣ်မၤသကိးတၢ်အံၤန့ၣ် ပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်န့ၣ် ပဝဲဒၣ် ပကလုာ်ကဒဲကဒဲမးနီၤ ခီပညီပှၤကညီကလုာ်ကဒဲကဒဲ ပကဘၣ်ဃူဘၣ်ဖိးနီၤ. ဒီးတကးဒံးဘၣ်လၢပှၤကလုာ်အဂၤလၢပှၤဟဲမၤသကိးတၢ်တပၤန့ၣ် ဒုၣ်ဒါသုးမီၤစိရိၤ ပယီၤကလုာ်မးနီၤ တၢ်ထီဒါဝဲဒၣ်မ့ၢ်အီၤလဲၣ် သုးမီၤစိရိၤသ့ၣ်တဖၣ်န့ၣ် အဘၣ်ဆၣ်နာ်က့ ပဝဲဒၣ်သ့ၣ်တဖၣ်န့ၣ် ပဘၣ်အိၣ်ဃူအိၣ်ဖိးန့ၣ် တဂၤတဂၤန့ၣ် ပသးဟီၣ်စုတလီၤတဂ့ၤန့ၣ် သုတလီၤစၢ်တဂ့ၤနီၤ. ခဲဒုးသုးရ့ၣ်ခိၣ် အဒၣ်သုးရ့ၣ်ခိၣ် တဲအါထီၣ်ဝဲဒၣ် ဟ့ၣ်ဂံၢ်ဟ့ၣ်ဘါထီၣ်ဝဲဒၣ် တဲဝဲဒၣ်န့ၣ်လီၤနီၤ. ဒ်န့ၣ်အသိးဒီး ပကဝဲသ့ၣ်တဖၣ်အံၤ ပကဘၣ်အိၣ်လၢတၢ်ဆီၣ်လီၤသးမးနီၤ, လၢ ပစၢၤသွဲၣ်လၢခံသ့ၣ်တဖၣ်န့ၣ်နီၤ, ကအိၣ်ဝဲတၢ်မုာ်တၢ်ခုၣ်နီၤ, ဒ်သိးလၢကအိၣ်မူကဆၢထၢၣ်ဝဲလၢ ကန့ၢ်အဂီၢ်န့ၣ်ဒီး ပဝဲဒၣ်သ့ၣ်တဖၣ်န့ၣ် ပကဘၣ်တူၢ်ဆါပသးမးနီၤ. သုးခိၣ်မၠဲၣ်ထူအဝဲဒၣ်ဟ့ၣ်ဂံၢ်ဟ့ၣ်ဘါထီၣ်ဒီးဝဲဒၣ် သုးမုၢ်သံၣ်ဘိသ့ၣ်တဖၣ်န့ၣ်လီၤနီၤ. KNDO သုးရ့ၣ်ဃိးအံၤန့ၣ် လၢအပူၤတ့ၢ်ကွံာ်န့ၣ် မ့ၢ်ဝဲဒၣ်လၢ KNDO လီၢ်ခၢၣ်သး လီၤဆီလိာ်သးဖဲအူကရံၣ်မးနီၤ, ဆီလိာ်သးဖဲန့ၣ် အကဲဝဲဒၣ်လၢ တၢ်ဘံၣ်တၢ်ဘၢအသုးရ့ၣ်တရ့ၣ်မးနီၤ. ဘၣ်ဆၣ်ဒီးခဲအံၤတဘျီဒီး အဝဲသ့ၣ်န့ၣ် တုၤလၢ KTLA KTLA ကဲထီၣ်သးဝံၤလီၤ အဝဲန့ၣ် အိၣ်ဆီလီၤကဒီးသးလၢ KNDO သုးရ့ၣ်ဃိးလီၤမးနီၤ. ကဲထီၣ်က့ၤသုးရ့ၣ်ဃိးန့ၣ် အဝဲဒၣ်အသုးရ့ၣ်ခိၣ်န့ၣ် မ့ၢ်လၢသုးခိၣ်အမၠဲၣ်ထူမးနီၤ, ဒုးမူမူယံၤ အဝဲဒၣ်သုးခိၣ်အမၠဲၣ်ထူန့ၣ် ဟံးထီၣ်ဝဲမူဒါဒီး ဖီၣ်က့ၤဝဲအပျံၤန့ၣ်လီၤနီၤ. KNDO သုးရ့ၣ်ဃိးန့ၣ် အဝဲဒၣ်အသုးဒ့အိၣ်သၢဒ့ဒၣ်, မ့မ့ၢ်အသုးဒ့သၢဒီးသုးဒ့ခံန့ၣ် သုးဒ့ခံဒီးသုးဒ့သၢနီၤ, အိၣ်ဆီလီၤသးဖဲသုးက့ဃုလီၢ်ကဝီၤပူၤနီၤ, ဖဲဝဲဒၣ် မၠၣ်ဝတံၤလၢထံထၣ်တကပၤန့ၣ်ဒီး ကဘၣ်ဝဲဒၣ်လၢ သုးမုၢ်ကျိၤကွၢ်ခံကပၤန့ၣ်မးနီၤ. ကန့ၣ်အဃိန့ၣ် အဝဲဒၣ်သုးဒ့တၢဒီး အဝဲဒၣ်အသုးဒ့ခံဒီးသုးဒ့သၢန့ၣ် အိၣ်ဆီလီၤသးဖဲန့ၣ် ဃုာ်ဝဲဖဲန့ၣ်နီၤ. ဘၣ်တၢ်တီခိၣ်ရိၣ်မဲလၢ သုးခိၣ်အမၠဲၣ်ထူန့ၣ် သုးရ့ၣ်ခိၣ်နီၤ, မ့ၢ်လၢသုးဒ့တၢခါန့ၣ် အိၣ်ဆီလီၤသးလၢဝဲဒၣ်သုးက့ယဲၢ်နီၤ, ဖဲသီၣ်လဲၣ်ထးမဲာ်ကွၢ်ဃီအံၤနီၤ. ကန့ၣ်အဃိတၢ်ကစီၣ်တဘိယကွၢ် ယထံၣ်လီၤယဖး ယလီၤစ့ၢ်မုၢ်သးဒီး သီၣ်လဲၣ်ထးမဲာ်ကွၢ်ဃီဒီး လိၤလိၤဒီးပအိၣ်ဒီးကန့ၣ်အဃိန့ၣ် ကန့ၣ်အဃိန့ၣ် KNDO အိၣ်ဆီလီၤသးဖဲအဝဲဒၣ်သီၣ်လဲၣ်ထးမဲာ်ကွၢ်ဃီန့ၣ် မ့ၢ်ဝဲဒၣ်လၢ သုးခိၣ်အဲၣ်မၠဲၣ်ထူအသုးရ့ၣ်မးနီၤ, အိၣ်ဆီလီၤသးတုၤလၢသုးက့ယဲၢ်လီၢ်ကဝီၤပူၤနီၤ. ကမ့ၢ်ကဲခဲဒၣ်လၢပူၤတ့ၢ်န့ၣ် အိၣ်လံမးနီၤ, လၢဖဲန့ၣ်အခါန့ၣ် သုးခိၣ်ဘူမံနာ်က့ ဟဲက့ၤဆီလီၤကသး, ဒီးပှၤထီၣ်သီၣ်လဲၣ်ထးစခါန့ၣ်ဒီး အဝဲဒၣ် KNDO သုးပာ်ဖှိၣ်မၤသကိးမးနီၤ. KNDO အသုးရ့ၣ်ဃိးဒီး မ့ၢ်ဝဲဒၣ်လၢ ကညီကီၢ်သးကရၢသုးမုၢ်ဒိၣ်နီၤ, ဒီး KNLA အဝဲဒၣ်သ့ၣ်တဖၣ်န့ၣ်နီၤ, ဒ်သိးသုးမီၤစိရိၤ ပကဒုးဝဲဒၣ်ဒ်သိးသုးမီၤစိရိၤအဂီၢ်န့ၣ် ပာ်ဖှိၣ်မၤသကိးဝဲဒၣ်ဒီး Predator Wing နီၤ drone အသုးကရၢနီၤ, ပာ်ဖှိၣ်မၤသကိးဝဲဒၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ခီဖျိ KNDO သုးရ့ၣ်ဃိးန့ၣ် ဖီၣ်လီၤစုမၤသကိးဝဲဒၣ်ဒီး KNLA နီၤ ကညီတၢ်ထူၣ်ဖျဲးသုးမုၢ်ဒိၣ်, ဒ်သိးသုးဒီးသုးမီၤစိရိၤကလီၤပှီၢ်အဂီၢ်ဒီး ပာ်ဖှိၣ်မၤသကိးဝဲဒၣ်ဒီး Predator Wing drone သုးကရၢဒ်န့ၣ် ပာ်ဖှိၣ်မၤသကိးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. မ့ၢ်ဝဲဒၣ်ကစီၣ်လၢအမုာ်မးနီၤ. ကန့ၣ်အဃိန့ၣ် ကရၢသ့ၣ်ညါဃီ တဲပျၢ်ဘၣ်ယဲ မိၢ်ပၢ်သရၣ်သမါန့ၣ်လီၤနီၤ. KNDO သုးရ့ၣ်ဃိး သုးခိၣ်အဲၣ်မၠဲၣ်ထူအသုးရ့ၣ်န့ၣ် အဝဲသုးဒ့သၢဒ့န့ၣ် ဟံးဝဲမူဒါတုၤလၢဝဲဒၣ်သုးက့ယဲၢ်လီၢ်ကဝီၤဖဲ သီၣ်လဲၣ်ထးအမဲာ်ကွၢ်ဃီဒီးဖဲအံၤန့ၣ်နီၤ, ဝဲတၢ်လီၢ်ကဝီၤဖဲန့ၣ် တၢ်လီၢ်တၢ်ကျဲတပတကိးထီၣ်လၢၤဘၣ်နီၤ, ပတဲလၢ မ့ၢ်ကိးထီၣ်သီၣ်လဲၣ်ထးသ့ၣ်ဘၣ်လံ, သီၣ်လဲၣ်ထးမဲာ်ကွၢ်ဃီန့ၣ်ဒီး မ့ၢ်ဝဲဒၣ် ပဝဲဒၣ် KNDO သုးရ့ၣ်ဃိးဟံးမူဒါမးနီၤ. ကန့ၣ်အဃိန့ၣ် တၢ်ကစီၣ်န့ၣ် လီၤစ့ၢ်မုၢ်သးယဲ တဲပျၢ်ယမိၢ်ပၢ်သရၣ်သမါန့ၣ်လီၤနီၤ. တၢ်ကစီၣ်ခဲလၢာ်အိၣ်ပှဲၤလၢၤနီၤ, စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ဘၣ်ယတၢ်ကစီၣ်ကဆူလၢ်ကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုး, တၢ်ဘျုး.